အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ. ဒီပုၢ်ဝဲၢ်သ့ၣ်, တနံၤညါအံၤန့ၣ် လါအ့ဖြ့ၣ်ထီၣ်ဝဲဒၣ် 6 သီလံ, 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ် ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးအဆိကတၢၢ်န့ၣ် အဲၣ်ဒိးဒုးသ့ၣ်နီၣ်သုလၢ တဘၣ်သးပ့ၤနီၣ် ပှ့ၤစၢၤဝဲဒၣ် ကီၢ်သူလ့ၤ lucky draw တဂ့ၤနီၤ. ပဘၣ်ဆါဝဲဒၣ် ticket ခဲလၢာ်ခဲဆ့န့ၣ် အဘ့ၣ် 5000 ညါလၢအမဲရကၤဒီဘ့ၣ်န့ၣ်နီၤ. ပဆှၢလီၤဝဲဒၣ်လၢ 2000 ဘူးထီၣ်လၢ 3000 အိၣ်တ့ၢ်ဒ်လၢယစုပူၤ 2000 ညါ. ဘၣ်ဆၣ်ဒီးခဲကတလါန့ၣ် ယကဟးထီၣ်တၢ်မၤ ဒီးယကမၤစၢၤလၢဆါလၢကွံာ်တၢ်ခါအံၤ, အဃိန့ၣ် သုမ့ၢ်အဲၣ်ဒိး invite ယၤလၢသု community န့ၣ် ဝံသးစူၤ ယကလဲၤတုၤ ယကလဲၤစိာ်ဝဲဒၣ် ticket ဝဲအံၤနီၤ. ဒီးဖဲန့ၣ်နီၤ သုအိၣ်လၢဖဲလဲၣ်ဖဲလဲၣ်ဂ့ၤ သုမ့ၢ်အဲၣ်ဒိးပှ့ၤအံၤန့ၣ် သုဆဲးကျၢဝဲဒၣ်ယ phone နီၣ်ဂံၢ်သ့နီၤ. သုဆဲးကျၢယၤ သုသးလီပှ့ၤဒၣ် ticket ပှဲၤဘ့ၣ်ပှဲၤဘ့ၣ်လဲၣ်န့ၣ်နီၤ သုဆဲးကျၢယၤတက့ၢ်နီၤ. 568335. Okay နီၤ, အဝဲအံၤန့ၣ် ယ phone နီၣ်ဂံၢ်နီၤ. Lucky draw ဝဲအံၤန့ၣ် တၢ်မၤစၢၤလၢထံလီၢ်ကီၢ်ပူၤအဂီၢ်, ဒီးတချုးဒ်လၢယလဲၤဒ်လၢတၢ်ကစီၣ်ဘၣ်န့ၣ် ယအဲၣ်ဒိးဒုးနဲၣ်ပၠးန့ၢ်သု video တခါလၢနီၤ ပဒီပုၢ်ဝဲၢ်လၢမၤသကိးတၢ် သရၣ်မုၣ်လါမ့ၢ်ဖီစိတဝဲ အဝဲက့ၤလီၤဟါဝဲဒၣ် အဝဲက့ၤလီၤဟါဝဲဒၣ်လၢခဲခဲအံၤလၢယိၤကီၢ်ဒီး ယိၤကီၢ်လၢပှၤကညီကီၢ်ဒီး တၢ်မၤစၢၤသ့ၣ်တဖၣ်အဃိန့ၣ်နီၤ လၢပမၤသကိးတၢ်ဖဲအံၤန့ၣ် ပှၤက့ၤလီၤမၤစၢၤလၢထံလီၢ်ကီၢ်ပူၤဒီဒူၣ်နီၤ. ဒီးအဝဲန့ၣ်နီၤ ကကဲဘျုးဝဲဒၣ်လၢတၢ်အါမံၤအဃိသတးန့ၣ်နီၤ သုဝဲလၢအဲၣ်ဒိးဆီၣ်ထွဲသ့ၣ်တဖၣ်န့ၣ် ကမ့ၢ်တၢ်ဂ့ၤလီၤ. ဖဲကပၠးသု video. ဝဲအံၤန့ၣ်နီၤ သိဒူတဂၤအံၤန့ၣ် အဝဲအသးနံၣ်ဘီဘီဖိလီၤနီၤ. အဝဲဟ့ၣ်လီၤအသးသမူနီၤ စူးကွံာ်သးလၢတၢ်ဒုးတၢ်ယၤ အမါတဝဲန့ၣ် အသးနံၣ်ဘီဘီဖိလီၤ အိၣ်လီၤအနံၣ် 20 ထဲန့ၣ်လီၤနီၤ. ဒီးပာ်လီၤတဲာ်ဝဲဒၣ်ဒီးအဖိနီၤ. ဒီးဖဲအံၤန့ၣ် နီၢ်သရၣ်မုၣ်လါမ့ၢ်ဖီစိတဝဲ အဝဲက့ၤလီၤဟ့ၣ်တၢ်မၤစၢၤအကျါန့ၣ်နီၤ ပှၤလၢအဆှၢလီၤန့ၣ်မတၤလဲၣ် အဝဲန့ၣ် လံလံဒီး July နီၤ အဝဲန့ၣ်အဒီပုၢ်ဝဲၢ်မုၣ်လၢအအိၣ်ဝဲဒၣ်လၢ Des Moines လၢပမၤသကိးဝဲဒၣ်တၢ်တခါအံၤ လၢတၢ်ဃုတၢ်မၤစၢၤလၢထံလီၢ်ကီၢ်ပူၤန့ၣ် အဝဲသ့ၣ်ပာ်ဃုာ်မၤသကိးစ့ၢ်ကီးနီၤ. ဒီးဒီပုၢ်ဝဲၢ်မုၣ်ဝဲအံၤဃ့ထီၣ်တၢ်မၤစၢၤအဃိသတးန့ၣ်နီၤ အဝဲသ့ၣ်ဟ့ၣ်လီၤဝဲဒၣ်တၢ်မၤစၢၤနီၤ. အဃိသတးန့ၣ် ပဝဲလၢမၤသကိးတၢ်သ့ၣ်တဖၣ်န့ၣ် သူၣ်အိၣ်သးအိၣ်လၢထံလီၢ်ကီၢ်ပူၤကိးဂၤဒဲးလီၤ လၢအလီၢ်ကျဲသနၢၣ်န့ၣ်နီၤ. အဃိသတးန့ၣ် ကပၠးန့ၢ်သု video ဝဲအံၤတကွၢ်. ဒီးမၤစၢၤဝဲနီၤ, ဟ့ၣ်လီၤတၢ်မၤစၢၤ အဝဲန့ၣ် ဒီပုၢ်ဝဲၢ်သ့ၣ်တဖၣ်လၢအဘၣ်ဃ့ၢ်မှံဟးဖျိးနီၤ, လၢအဟဲထီၣ်ဝဲဒၣ်လၢသုးက့ဃုတပၤ အဝဲသ့ၣ်ဘၣ်အိၣ်ဝဲဒၣ်လၢ ဒဲဖိကၠၢၣ်ကၠၢၣ်အံၤန့ၣ် ဖးယံာ်လံ လၢအပူၤကွံာ်န့ၣ် တဲဒၣ်လၢတၢ်မၤစၢၤဟဲဒံး အါစဲးခဲအံၤတဘျီန့ၣ် တၢ်မၤစၢၤလီၤစှၤ ဖိဒံဖိသၣ်သ့ၣ်တဖၣ်န့ၣ်နီၤ အဝဲတဲဒၣ်လၢဘၣ်သးအီၣ်ကိၣ်ညါ အိၣ်ခိးကွၢ်လၢ်နီၤ အဝဲက့ၤထံၣ်န့ၣ် တဲဒၣ်သးခုညါဖိသၣ်သ့ၣ်တဖၣ်န့ၣ် အဃိန့ၣ်နီၤ လီၤသးကညီၤဒိၣ်မးနီၤ ဘၣ်သ့ၣ်သ့ၣ်သုတသ့ၣ်ညါအဝဲသ့ၣ် personal ဘၣ်နီၤ ပမ့ၢ်တသ့ၣ်ညါလိာ်သးဘၣ်ဆၣ်န့ၣ်နီၤ အဝဲသ့ၣ်တဖၣ်နီၤ အိၣ်ခိးကွၢ်လၢ်ဒၣ်တၢ်မၤစၢၤလၢ ယတဲမးထီၣ်လၢ လၢတၢ်ဖီလာ်ယဲအံၤလီၤအံၤ ဖဲလဲၣ်မုၢ်ဂၤ အီၣ်တဘျုးဧါ ပစိၤအ့ၣ်ယဲမုၢ်နၤခီ သုတၢ်မ့ၢ်သုတၢ်ပ့ၢ်ပိာ်အိၣ်ယဲ မ့ၢ်ဧါ မ့ၢ်နတၢ်န့ၣ်သုကလိၣ်ဘၣ်ပ့ၢ်ပိာ် ဟံၣ်ကိးဖျၢၣ်ဒဲးကလိၣ်ဘၣ်ပ့ၢ်ပိာ်သ့ၣ်ဆိကမိၣ်နီၤ. ဒီး ယနာ်က့တၢ်မ့ၢ်ယၤနဝဲသးယဲ ဒီး ဘၣ်မံဝဲယဲ ကဲတံၢ်ဝဲကိးနမံၤဒ်လဲၣ်န့ၣ် စီၤလါဒိၣ်နီၤ နကဲပှၤဘၣ်မူဘၣ်ဒါဖဲနီၤ မ့ၢ်အကဲခဲခဲအံၤဒီးလၢပှၤဟဲထီၣ်စံၣ်အိၣ်ပှဲၤဂၤလဲၣ်မ့ၢ်နီၤ ခဲထီၣ်ဘၣ်လၢ 1000 ယဲ ထီၣ်ဘၣ်လၢ 1000 လံမ့ၢ် ဒီးဖိဒံဒီးဖိသၣ်ဒီဒူၣ်နကွၢ် ဖိဒံဖိသၣ်သ့ၣ်တဖၣ်အထီၣ်ဘၣ်ကၠိယဲ ထီၣ်ဘၣ်ဘၣ်ခဲခဲ ထီၣ်ဘၣ်ဒံးဘၣ်နီၤ ဒီးတၢ်ရဲၣ်တၢ်ကျဲၤလၢကဘၣ်န့ၣ်အကၠိဖိ တစဲးတမုာ်ဖိကိးယဲ နယဆိကမိၣ်န့ၣ်ဒီး ပတၢ်စူၤလီၤဒီး ပတထီၣ်ပတသ့ဘၣ်တူၢ်တူၢ်ဒီး ပမၤဆိယၤယံၤ စခါဖဲတဖျၢၣ်မး မ့ၢ်ခဲကလိၣ်ဘၣ် ဒီး ဖဲသရၣ်မုၣ်တနီၤနီၤဒီး ပကဘၣ်ဆိကမိၣ်န့ၣ် ပဘၣ်ဃုကျဲၤမး လၢကၠိဖးဒိၣ်လၢအထီၣ်မ့ၢ်တသ့အီၤမး ကၠိဖးဒိၣ်လၢအထီၣ်မ့ၢ်သ့အီၤဒီးဂ့ၤဝဲယၤ ယဆိကမိၣ်တနံၣ်ညါဒ်တညီဝဲယၤ ဒီးလၢရ့ဒိၣ်လၢတၢ်အီၣ်တၢ်အီဃ့ထီဟုဘ့ၣ်ဟုသးနီၤ တၢ်လိၣ်တၢ်လဲၤအီၤဒီးကအိၣ်ဝဲတၢ်သ့ၣ်တဖၣ်အံၤမ့ၢ်နီၤ ဒီးပှၤဟဲမၤစၢၤဒုးအိၣ်နီၤ နာ်က့ဒီး တမ့ၢ်ဝဲထီဘိဒီယုၢ်ဘၣ်မ့ၢ်နီၤ တၢ်ခါန့ၣ် အခဲအံၤဒီးပှၤဟဲအိၣ်တဒူၣ်အီၤဒီးမၢလီၤဝဲလၢ ယ တဲအီၤ တၢ်အီၣ်တကဲဃီန့ၣ် 5 သီတနွံဘၣ်ဟဲဆၢ, ဘၣ်မနုၤလဲၣ် အီၣ်ကိးမုၢ်နံၤကိးမုၢ်နံၤ အဝဲသ့ၣ်အီၣ်တကဲလၢၤ. အီၣ်ကိးမုၢ်နံၤ အီၣ်ကိးမုၢ်နံၤလၢၤဘၣ်မ့ၢ် တၢ်တၢ်ပာ်ဟီဒီးရ့ဒိၣ်စဲးမး, ညၣ်ဒၢ ညၣ်ဒၢအီၤဒီးအီၣ်ဘၣ်ပိာ်မုၣ်မး တၢ်မ့ၢ်ညၣ်ဒၢအီၤဒီး တခီဘျီအီၣ်တၢ်ကပျးကယၤန့ၣ် ကၠီၣ်ထီၣ်သ့မး, တၢ်လီၤသးပသတၢ်ဒိၣ်ဘၣ် အဃိန့ၣ် မၢလီၤအါထီၣ်ပသတၢ်, ပသတၢ်ဆိကမိၣ် ဆိကမိၣ်န့ၣ် ဒ်သိးတနီၤနီၤန့ၣ် ပှၤဃ့ထီၣ်တန့ၢ်အိၣ်ယဲ, ဖဲကၠီနၤဆိကမိၣ် ဆိကမိၣ်ဒီးမ့ၢ်ပာ်သ့ၣ်ဖံးဝဲ, တၢ်ပှၤကညီသ့ၣ်ညါတဲဒီးအီၣ်ဆိကမိၣ်တၢ်, အဝဲနံၣ်ဃိးဘိလီၤ တၢ်အိၣ် တၢ်အံၤတၢ်အံၤကဟ့ၣ်ဘိတဆံ တၢ်အိၣ်ဃိးဘိလီၤ လၢအဝဲဟ့ၣ်လီၤဝဲဃိးဘိမး, ဘၣ်နၤလၢ စက့န့ၣ် အီၣ်သူၣ်ထီၣ်ခံထီၣ် နကဲတဘိဖးဒိၣ်ဝဲယဲန့ၣ် အိၣ်ဝဲဒၣ်ဘိ 20 မး, 20, 40, 60, 80, 100, 160, 160 တဒူၣ်န့ၣ် တဘိန့ၣ်, တဘိန့ၣ် အီၣ် 4 သီညါဆိကမိၣ်န့ၣ် တၢ်တစူၤယဲ တၢ်တစူၤခီဖ့မးတပၣ်ဘၣ် ခီဖ့မးတ ၢ်တစူၤယဲ ကိးညါ တၢ်မ့ၢ်စူၤထံၣ်န့ၣ် ဆိကမိၣ်တဘၣ်လီၤ ဘၣ်နၤမ့ၢ်မ့ၢ်စူၤန့ၣ် ဆိကမိၣ်ဘၣ်ထံကျိန့ၣ်ဖိန့ၣ် ဒူၣ်မ့ၢ်အိၣ်မံယါလဲၣ် အီၣ်ယါလဲၣ်, ဘၣ်အိၣ်ဒီးဘၣ်အိၣ်ယဲလီၤန့ၣ် ဘၣ်အိၣ်လၢတၢ်ဒုးအိၣ်ဖီလာ်ယဲ အိၣ်ထံကျိန့ၣ် တၢ်ဘိဘၣ် န့ၣ် ပဒီပုၢ်ဝဲၢ်လၢဟဲကံၣ်ဒ်န့ၣ် အဝဲသ့ၣ်က့ၤတီထီၣ်ဝဲလံ, ဝဲမၤကယီကယီသ့ၣ် သုယဲၢ်ဒ့ကဆါအီၤကမၤအီၤ, ပဖိသၣ်သ့ၣ်တဖၣ်န့ၣ် တအိၣ်ဘၣ်ကၠိဘၣ်မး, တမၤလိဘၣ်တၢ်ဘၣ် အဃိသတးန့ၣ် မ့ၢ်ဘၣ်န့ၣ် ပှၤကြၢးလဲၤ volunteer နီၤ, ဖးလိလံာ်ကွဲလိလံာ်မ့ၢ်နီၤ ဒ်သိးအဝဲသ့ၣ်တလီၤတိၢ်တဂ့ၤမး. ပထံၣ်ဝဲဒၣ်လၢကရံၣ်နံၣ်တပၤန့ၣ်နီၤ, ကရံၣ်နံၣ်တပၤန့ၣ် ပှၤဘၣ်ကီဘၣ်ခဲသ့ၣ်န့ၣ် ပှၤလဲၤသိၣ်လိအဝဲသ့ၣ်, ပှၤလဲၤသိၣ်လိအီၤလံာ်သ့ၣ် ပှၤလဲၤကွဲလိဖးလိလံာ်မ့ၢ်နီၤ ဒ်သိးအသုတလီၤတိၢ်တဂ့ၤမး. အဃိသတးန့ၣ် လၢကညီကီၢ်စဲၣ်တပၤစ့ၢ်ကီး မ့ၢ်သ့မ့ၢ်ဘၣ်န့ၣ်နီၤ, လၢပှၤလၢပကတဲတၢ်လဲၣ်နီၤ, မ့ၢ်ဖျိထီၣ်ကီး high school ဖိတၢ်ဖိန့ၣ်နီၤ မ့ၢ်အဲၣ်ဒိး volunteer ဒီးလဲၤမၤစၢၤတၢ်န့ၣ်မ့ၢ်နီၤ. အဃိသတးန့ၣ်နီၤ ယဆိကမိၣ်ဝဲဒၣ်လၢ ပဃုဝဲဒၣ်တၢ်မၤစၢၤဝဲအံၤန့ၣ်မ့ၢ်နီၤ မ့ၢ်ဒၣ်တၢ်မၤစၢၤဖးဒိၣ်တခါလီၤ. စ့တဘ့ၣ်န့ၣ် စ့ dollar 20 ဖိလီၤ ဘၣ်ဆၣ်ဒီးနီၤ ကကဲဝဲဒၣ်တၢ်ဖးဒိၣ်တခါ ဘၣ်မနုၤဃိလဲၣ် ယကက့ၤလီၤဟးဝဲဒၣ်ဒီး တၢ်လိၣ်ဝဲဒၣ်ဒ်လဲၣ်ဒီး ပကဘၣ်မၤစၢၤဒၣ်ဒ်လဲၣ်န့ၣ်နီၤ သုဝဲလၢသးဆူၣ်မၤစၢၤသ့ၣ်တဖၣ်န့ၣ် သုကွၢ်သံဒိဒီးအဝဲန့ၣ် မ့ၢ်ဘၣ်မၤစၢၤဒ်လဲၣ်န့ၣ်နီၤ ပကမၤသကိးနီၤ. ဘၣ်သ့ၣ်သ့ၣ် ပဃုဝဲဒၣ်သူၣ်စီၤသးဘီၣ်လၢ အဖျိအကၠိလၢဒဲကဝီၤသ့ၣ်ဧါလၢအဲၣ်ဒိး volunteer ဒီးပမၤစၢၤအီၤလၢကိၣ်ပှ့ၤဖိတၢ်ဖိလၢကလဲၤသိၣ်လိန့ၢ်ဖိဒံဖိသၣ်သ့ၣ်တဖၣ်မ့ၢ်နီၤ. ဘၣ်မနုၤဃိလဲၣ် တၢ်ကူၣ်ဘၣ်ကူၣ်သ့န့ၣ်မ့ၢ်တၢ်ရ့ဒိၣ်ဖးဒိၣ် ခီဖျိလၢတၢ်ဒုးတၢ်ယၤအဃိန့ၣ်နီၤ ပတုာ်ဝဲဒၣ်တၢ်ကူၣ်ဘၣ်ကူၣ်သ့တသ့ဘၣ်. ဒီးပထံၣ်ဝဲဒၣ်မုၢ်ကၢၢ်ဖိဒံဖိသၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တအိၣ်ဘၣ်ကၠိအိၣ်ဘၣ်ကီၢ်ဘၣ် ဘၣ်မံလၢ ပကတဲတၢ်လၢဟီၣ်ခိၣ်ဖီခိၣ်ဒ်န့ၣ်နီၤ တၢၢ်ထီၣ်ပအူထီၣ်နီၤ တၢ်ဖိတၢ်ဃၢ်သ့ၣ်တဖၣ် အဃိသတးန့ၣ် ယကွၢ်ယသးဘၣ်ဒိဒိၣ်မး ယတဲဘၣ်တထီၣ်လၢၤဘၣ်. ညါခ့, ညါပာ်တူတခါအံၤတနီၣ်ဘၣ်ဒံးဧါ, ပအိၣ်လၢဒဲကဝီၤန့ၣ် မၤကသူထံန့ၣ် အီၣ်ဘဲသပှၢ်လီၤဒီးဖိဆံၣ်ထံန့ၣ်. နက့ၤလၢလါကၠိၤဧါ, ယဆိကမိၣ်သ့ၣ်ကမ့ၢ်လၢလါကၠိၤလၢ ဘူးလၢလါ August, September ထဲန့ၣ်မ့ၢ်နီၤ, ဘၣ်မနုၤဃိလဲၣ်, လါ June, July သ့ၣ်ဒီး August သ့ၣ်န့ၣ် အမဲရကၤပူၤန့ၣ်နီၤ ကဲဒၣ်တၢ်ကိၢ်ခါမ့ၢ်ဧါ, ဘျီဒ်န့ၣ် ပဃုတၢ်မၤစၢၤသ့ၣ်ကန့ၢ်, ပအဲၣ်ဒိးထၢဖှိၣ်ဝဲဒၣ်တၢ်မၤစၢၤအါအါ, ဘၣ်မနုၤဃိလဲၣ် ပမ့ၢ်က့ၤလီၤဒ်န့ၣ် တမ့ၢ်လၢပကက့ၤတနွံခံနွံလဲၤလၢတၢ်လီၢ်တတီၤဘၣ်, ပအဲၣ်ဒိးသူတၢ်ဆၢကတီၢ်တဘျုးလါလဲၤလၢတၢ်လီၢ်သ့ၣ်တဖၣ်နီၤ, တသ့ဖဲအသ့မ့ၢ်နီၤ, မ့ၢ်အဃိသတးန့ၣ် ပကြၢးထံၣ်မးမ့ၢ်နီၤ, အဃိသတးန့ၣ် က့ၤလီၤသကိးဒီးအဝဲန့ၣ် လဲၤမၤစၢၤလၢတၢ်လီၢ်တတီၤတတီၤ ဃုသ့ၣ်ညါတၢ်လိၣ်သ့ၣ် လၢဆူချ့အကူသ့ဧါဒီး ကဘၣ်မၤစၢၤဒ်လဲၣ်ဒီး ပဒုးသ့ၣ်ညါဒီပုၢ်ဝဲၢ်သ့ၣ်တဖၣ်လၢဖဲအံၤမ့ၢ်နီၤ, အဝဲသ့ၣ်မ့ၢ်သးဆူၣ်န့ၣ် ပကဲထီၣ်ခၢၣ်စးလၢ ပကတဲတၢ်လၢမၤစၢၤမ့ၢ်နီၤ. အဘၣ်ခိၣ်သးခုရၢနီၤ, လဲၤနုာ်လဲၤလီၤသးတဂၤတဂၤ. ယၤဘိက့ ယၤဘိက့ နီၢ်ဘၣ်လၢလၢဒဲကဝီၤပူၤ ဖိသၣ်ဒီဒူၣ်နီၤ. ကဲအီၣ်ဘၣ်ခိၣ်သးခု ခိၣ်သဒီၣ် သးပှၢ်ဂီၢ်တပာ်ဘၣ်ထဲဖိသၣ်လီၤ. ယဆိပှၤကညီဖိအဲၣ်ထီၣ်လၢဖဲန့ၣ်တဖၣ်န့ၣ် အတဲပယီၤကျိာ်အံၤ, မ့ၢ်လဲၤသိၣ်လိက့ၤပှၤကညီကျိာ်မး, သိၣ်လိပှၤကညီကျိာ် ကလၤဝါကျိာ်. နီၢ်လ့ကပၤ နီၢ်လ့ကပၤ လ့တဂၤယဲ အိၣ်ခိးနၤကဲ လ့လ့ အခိၣ်တဘျုးခိၣ်လံအစှၤဂၤ လဲၤသံလီၤဝဲတဂၤန့ၣ်. ပှၤဟိတၢ်ဟးလီၢ်ဒီး ယကမၤလၢတၢ်ဟးလီၢ်လၢကဲကီၢ်ပယီၤတၢ်န့ၣ် တၢ်ဖိထံလဲၤထံလီၤ. မ့ၢ်အကဲဝဲဒၣ်ထံဟးသုဟံးန့ၢ်ဖဲလဲၣ်. ထံကျိပူၤလီၤ. ထံကျိပူၤလီၤန့ၣ် မၤကဆှီထီၣ်က့ၤ. မၤကဆှီက့ၤ. ပှၤကၠီန့ၢ်ပှၤတနံၤညါန့ၣ် တၢ်မၤကဆှီထံ. ပညၣ်ပှၤမၤစၢၤအဝဲသ့ၣ်ကဲမူ လံ. မၤကဆှီထီၣ်လီၤအီၣ်ယဲနီၤ. အီန့ၣ်တခီဘျီန့ၣ် ထံအီၣ်ပလၢဘျၢထံမုၢ်တရိးန့ၣ် ဝဲန့ၣ်ထံကဆှီလီၤ. ဟဲလၢဟီၣ်ခိၣ်လာ်န့ၣ် လၢန့ၣ် တၢ်ကိၢ်ခါန့ၣ်ကိးညါနီၤ တၢ်ဆူခါဒ်တၢ်လီၢ်ဖဲန့ၣ်ဒ် အိၣ်တသ့နီတစဲးဘၣ်လီၤ. နသ့ၣ်ညါလီၤမ့ၢ် တၢ်ဆူခါန့ၣ် နမၤလီၤတၢ်ကဒုကါန့ၣ်လီၤဒ် နမံတသ့နီတစဲးဘၣ်နီၤ. ဒီးဟီၣ်ခိၣ်ဖီခိၣ်န့ၣ် တၢ်ဖိတၢ်ဃၢ်သ့ၣ်ထီၣ်တၢၢ်မနုၤလဲၣ်. တနွံခံနွံဂီၢ်. တနွံတၢ်တခါလံ တၢ်ယဲၢ်သီတဘျီ တနွံတဘျီဆှၢ ထီဘိန့ၣ် အီၣ်တလၢတနီၤအီၣ်ဘျီဟါကီး တၢ်နီၢ်ကိးမုၢ်နံၤအီၣ်တဘူၣ်ဒီးယဲၢ် နီၢ်ကိးမုၢ်နံၤအီၣ်တဘူၣ် နဘၣ်ဆီလၢညၣ်ဃ့ဖိ ဒီးမ့ၢ်သဒီၣ်ဖိ ညၣ်ဃ့တဆိကမိၣ် အဝဲဒၣ်ဟီတဟဲဘၣ်န့ၣ် မၤလီၤ. ဆိကမိၣ်တၢ်လီၢ်လၢအအိၣ်ဘူးဒီးယိၤကီၢ်န့ၣ် အဝဲသ့ၣ်ဘၣ်လဲၤလီၤကီနာ်က့ ကိညၣ်တစဲးဒံးမ့ၢ်နီၤ ပှၤလၢအအိၣ်ဘူးဖဲန့ၣ်ဆၢန့ၣ် ဒိးန့ၢ်ဘၣ်တၢ်အီၣ်တၢ်အီဒံး မ့မ့ၢ်လၢပှၤလၢအအိၣ်လၢတၢ်ကဆူးကတ့ၤလၢ မုၢ်ပျီကၠီမုၢ်ပျီ ဆိကမိၣ်တၢ်တဖၣ်န့ၣ်ဒ်န့ၣ် ပှၤလဲၤမၤစၢၤတူၢ်ဘၣ်န့ၣ် ဖးကီညါ. ကနီၤ ကနီၤနီၤ ကဲပကနီၤ. ဖိဒံဖိသၣ်ဒီဒူၣ် ဟဲကၠီၤန့ၢ်အဝဲသ့ၣ်ကိၣ် တၢ်ဖဲကၠီၤတၢ်ပှၤတအဲၣ်ဘၣ်. ယဲန့ၣ် ယကဲဘူၣ်ဘၣ်ကၠိသရၣ်မုၣ်ကဲအံၤန့ၣ် ယအိၣ်တသ့ဘၣ်လၢအံၤန့ၣ် ယအိၣ်ယခံတတုၤလီၤဘၣ် ယဘၣ်သးက့ၤသိၣ်လိတၢ်တပှၢ်လီၤ ဖိသၣ်ဒူၣ်န့ၣ် ဘၣ်သးက့ၤသိၣ်လိဘၣ်အီၤတပှၢ်. ထီၣ် အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်သးပ့ၤနီၣ်တဂ့ၤနီၤ, ခဲကလၢလါ July 8 သီ 9 သီ 30 န့ၣ် ပမၤဒၣ်တၢ်ဟူးတၢ်ဂဲၤတၢ်ရ့လိာ်မုာ်လိာ်ဖးဒိၣ်လၢ Huron ဆၣ်ရကိးထၣ်နီၤ. အကဲ ယကိးနၤဖိမုၣ်အီၤကန့ၣ် အကဲယၤမ့ၢ်နီၤ ဒ်မ့ၢ်နီၤ, ယတဲနၤလၢယကဟဲလီၤ ယကိးနၤ ယကိးနၤတဃူအလီၤ ယတဟဲလီၤလၢၤဘၣ်ခဲနီၤ. ဒီပုၢ်ဝဲၢ်လၢဟဲထီၣ်ထံၣ်သ့ၣ်တဖၣ်နီၤ, အဝဲသ့ၣ်ဟဲအိၣ်ဖဲဖဲအံၤ, တၢ်လီၢ်တခါအံၤန့ၣ် အိၣ်လၢထံကၢၢ်မံၤ ဘၣ်ဆၣ်ထံမ့ၢ်ထီၣ် တၢ်ဆူးခါဒ်ထံထီၣ်လီၤ န့ၣ် ဖိသၣ်ဒီဒူၣ်ကွၢ်စးန့ၣ် ဖီၣ်ဖံတပၣ် ဖီၣ်ခံတပၣ်ဘၣ် ဒ်ဘိလီၤစဲးကုလ့ကုလ့လၢန့ၣ် ဖိသၣ်န့ၣ်သးပ့ၤနီၣ်ရ့ၣ်နီၤ လါ July 8 သီ 9 သီ 10 လၢ Sharon South Dakota ဖဲန့ၣ်နီၤ ပအိၣ်လၢအမဲရကၤအံၤ ပဘၣ်မၤတၢ် ပဟးထီၣ်က့ၤလီၤတညီဘၣ် ဘၣ်ဆၣ်ဒီး save ဃာ်ဝဲဒၣ်သု vacation day ဟဲ support ဝဲဒၣ် ဒီပုၢ်ဝဲၢ်မၤသကိးတၢ်တဘျုးဂၤ ကအိၣ်ဝဲဒၣ်တၢ်ထူ ဖျၢၣ်ထူ ဖျၢၣ်ပှီၤ ဖျၢၣ်ဃာ် တၢ်သးဝံၣ် concert ဒီးတၢ်မၤဝဲဒၣ် lucky draw တၢ်ဘုးမဲာ်လ့ၣ်တခါအံၤ ဒီးပှၤဆါအီၣ်တၢ်သ့ၣ်မနုၤသ့ၣ် vendors သ့ၣ်ဒီဒူၣ် ဒီးအဝဲန့ၣ် ကယဲၢ်တၢ်မၤစ့လၢပဒိးန့ၢ်ဘၣ်ဝဲဒၣ်လၢဖဲအံၤန့ၣ် ကကဲထီၣ်ဝဲဒၣ်လၢတၢ်မၤစၢၤလၢထံလီၢ်ကီၢ်ပူၤ ဒီးယမ့ၢ်ဒိးန့ၢ်ဘၣ်စ့သ့ၣ်တဖၣ်အံၤန့ၣ် ယတဆှၢလီၤဝဲဒၣ်တဘျီဃီဘၣ် ယကပာ်ကီၤဃာ်ဝဲဒၣ် ယကဃုအါထီၣ်ဝဲဒၣ်စ့လၢတၢ်ကိၢ်ခါဒီတကတီၢ်ညါ ယဟးထီၣ်တၢ်မၤနီၣ်ဆိနီၤ ဒီတကတီၢ်ညါ ဒီးစ့သ့ၣ်တဖၣ်လၢအန့ၢ်သ့ၣ်တဖၣ်န့ၣ် ယကဃုဝဲဒၣ် ဒီပုၢ်ဝဲၢ်သ့ၣ်လၢပှၤတဝၢပူၤသ့ၣ် လၢအအိၣ်ဒီးတၢ်ဆၢကျၢသ့ၣ် ဒီးတၢ်မၤစၢၤလိာ်လၢဖဲလဲၣ်ဖဲလဲၣ် ဘၣ်က့ၤမၤစၢၤဖဲလဲၣ်ဖဲလဲၣ်န့ၣ် ပကမၤသကိး ပကဖီၣ်သကိးစုနီၤ ဘျီဒ်န့ၣ်နီၤ ကမၤစၢၤသကိးလိာ်သးလၢကက့ၤလီၤမၤစၢၤတၢ်အဃိသတးန့ၣ်နီၤ မ့ၢ်တၢ်ဒုးသ့ၣ်ညါနီၤ လၢမုၢ်ပျီစီၤမုၢ်ပျီန့ၣ် တၢ်မၤစၢၤလဲၤတတုၤဘၣ် ကျဲကီဒိၣ်မးလီၤ. အမ့ၢ်နီၤ လၢပှၤအိၣ်လၢတၢ်ကိးပူၤန့ၣ် တၢ်မၤစၢၤလဲၤတတုၤဘၣ် အိၣ်ဒီဒူၣ်ကျဲကီဒိၣ်မးအဃိသတးန့ၣ် ယဆိကမိၣ်လၢပှၤလၢအိၣ်လၢထံကၢၢ်နံၤသ့ၣ်ဒ်နီၤ ပမ့ၢ်တဲတၢ်မၤစၢၤစၢ်နာ်က့ တၢ်မၤစၢၤလဲၤတုၤတဘျုးဘျီဒီး တဘျုးမံၤတဘျုးမျိုးဒံး ပှၤလၢအိၣ်လၢအဝဲန့ၣ် တၢ်ကိးပူၤသ့ၣ်တဖၣ်န့ၣ်နီၤ ကီဒိၣ်မး နကလဲၤဝံတၢ်အီၣ်တၢ်အီန့ၣ်နီၤ တဲလၢနကလဲၤဝံန့ၣ် ကျဲဖးထီကံယ့ၣ် ကျဲဖးထီလံမးန့ၣ် နလဲၤကျဲပၢၢ်တပၢၢ်န့ၣ် အိၣ်ဒံးအဃိသတးန့ၣ်နီၤ မ့ၢ်ဝဲဒၣ်တၢ်လီၤသးဘၣ်ဒိဒိၣ်မးမ့ၢ်နီၤ. Okay နီၤ တၢ်ဘျုးဒိၣ်မး အဝဲန့ၣ်ဒ်သုထံၣ်ဝဲဒၣ်အသိးလီၤနီၤ တၢ်လိၣ်လၢထံလီၢ်ကီၢ်ပူၤအိၣ်အါမးနီၤ ဒီးဆူၣ်ချ့မ့ၢ်ဂ့ၤ ကူၣ်သ့မ့ၢ်ဂ့ၤ တၢ်လိၣ်သ့ၣ်တဖၣ်နီၤ တမ့ၢ်ထဲတၢ်အီၣ်တၢ်အီဘၣ်နီၤ ပှၤသ့ၣ်တဖၣ်မ့ၢ်ဃ့ၢ်မှံဟးဖျိးဘၣ်ဆၣ် အဝဲသ့ၣ်တဖၣ် future ဒၣ်ဝဲန့ၣ်နီၤ သုတကဲထီၣ်ဝဲဒၣ်တၢ်လၢအပတုာ်တဂ့ၤမ့ၢ်နီၤ အဃိသတးန့ၣ် တၢ်ကူၣ်ဘၣ်ကူၣ်သ့န့ၣ် ပဘၣ်စဲးမၤဒၣ်ထီဘိ. Okay ခဲအံၤန့ၣ် ပကတဲဘၣ်ဃးဝဲဒၣ်လၢနီၤ ပယီၤသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်အဲၣ်ဒိးမၤန့ၢ်က့ၤဒၣ်မီခံနီၤ မီခံစခါတဝဲလီၤဝံၤလီၢ်ခံန့ၣ် ပယီၤသုးန့ၣ် ဟဲထီၣ်ဝဲဒၣ်ရူၤရူၤဒီး ခဲခဲအံၤန့ၣ်နီၤ ယထံၣ်ဒၣ်ဒီပုၢ်ဝဲၢ်လၢအိၣ်လၢတၢ်မဲာ်ညါသ့ၣ် ဆှၢန့ၢ်တၢ်ဂီၤသ့ၣ်မ့ၢ်ဂ့ၤ ဒီးဆှၢန့ၢ်ဝဲဒၣ် တၢ် ပကတဲဒ်လဲၣ် တၢ်ဂ့ၢ်သ့ၣ်တၢ်ကျိၤသ့ၣ်တဖၣ်မ့ၢ်ဂ့ၤ ခဲအံၤန့ၣ် တၢ်ဒုးဆူၣ်နီၤ ပထံၣ်ဒၣ်ပှၤဘၣ်ဒိဘၣ်ထံးဝဲဒၣ်အါမးနီၤ ဒီးပှၤလၢအဘၣ်ဃ့ၢ်ထီၣ်န့ၣ် အိၣ်ဝဲဒၣ်အါမး ယကပာ်ဖျါထီၣ်န့ၢ်ဝဲဒၣ်သု video တခါန့ၣ်နီၤ ဖိဒံဖိသၣ်လၢအဘၣ်ဃ့ၢ်ထီၣ်ဝဲန့ၣ် ယကဝဲန့ၣ်ခီ ယက download ဝဲဒၣ် အဝဲန့ၣ် ချ့ချ့ဖိဒီး ယကဆှၢ ယကတီထီၣ်န့ၢ်သုမ့ၢ်နီၤ ဘၣ်မနုၤဃိလဲၣ် ယဒိးန့ၢ်ဘၣ်မုၢ်ကၢလီၤ. တၢ်အံၤတၢ်အံၤ ပမၤတဘၣ်ဘၣ်. Sorry, ကဲဒၣ်ဒိးန့ၢ်ဘၣ်မုၢ်ကၢလီၤအဃိန့ၣ် တီထီၣ်န့ၢ်သုကပျးန့ၢ်သုထံၣ် ဟဲထီၣ်လံ ဟဲထီၣ်လံ. Okay, okay, ကပျးန့ၢ်သုတၢ်ဂီၤသ့ၣ်တဖၣ်နီၤ လၢပှၤဆှၢထီၣ်မုၢ်ကၢလီၤ. အဝဲအံၤန့ၣ် ဘၣ်ဃ့ၢ်ကဒီးလံနီၤ. လၢအံၤနီၤ ကွၢ်စးန့ၣ်နီၤ အဝဲန့ၣ် ဘၣ်ဃ့ၢ်ကဒီးလံလၢသဲးကျီၢ်ပူၤနီၤ. ဒီးအဂၤသ့ၣ်မးအိၣ်ဒံးလၢဖဲလဲၣ် ဖဲသ့ၣ်တဖၣ်န့ၣ် လၢအံၤဘၣ်ဒိနီၤ ဘၣ်ဒိ အံၤလၢဘၣ်ဒိလၢမ့ၣ်ပိၢ်ဂၤသ့ၣ်ညါဘၣ်. Okay, video နာ်က့အိၣ်က့နီၤ ကပာ်ထီၣ်န့ၢ်သု video တစဲးဖိ. လၢပှၤဖီမုၢ်ဘျဲၣ်ဂၤမးဝဲမံဝဲအီၤအံၤ, ပှၤဃ့ၢ်ဘၣ်တၢ်ဒုးတၢ်ယၤ, ဖုဒုဖုသၣ်အိၣ်ဖျဲၣ်လီၤ. အမံၤဒၣ်မနုၤ, အသးတူၢ်, အလဲၤလိာ်, နနၢ်ဟူကျိသီၣ်, နၢ်ဟူကျိသီၣ်, ကနၢ်ဝဲ အမ့ၢ်ဝဲလဲၣ်, တလီၤဃံဘၣ်မ့ၢ်အူ အဝဲနအိၣ်ကၠိပှၤတၢ်, အဝဲ သရၣ်ကသံကွၢ်နၤ, အဝဲနဟးကဖဲပှၤခးလိာ်သးန့ၣ် နသ့ၣ်ညါက့ၤနီၤ, အဝဲပှၤခးလိာ်သးခါန့ၣ် နအိၣ်ဖဲလဲၣ်, နအိၣ်လၢဟံၣ်ဧါ, အိၣ်လၢဟံၣ်နီၤ, အဝဲပှၤခးလိာ်သးခါန့ၣ် နတုၤဒၣ်ယၤ ဒီတနံၤလီၤ တၢ်ဒုးကဲထီၣ်န့ၣ်, အဝဲပှၤခးပယီၤခါန့ၣ် နထံၣ်ယၤအသံ, လၢပှၤဟံၣ်ဒူၣ်ပၤန့ၣ် အိၣ်တဂၤ, လၢဟံၣ်ပူၤအိၣ်တဂၤ, ဟံၣ်ပူၤအိၣ်တဂၤ, ပယီၤန့ၣ်ထဲလၢပှၤဂၤလဲၣ်, ပယီၤန့ၣ်လွံၢ်ဂၤ, လၢ BGF န့ၣ်ခံဂၤ, BGF ခံဂၤ, ခီမီအသံပယီၤ, အသ့ၣ်ညါဝဲက့ၤ ပယီၤဒီး BGF သ့ၣ်န့ၣ်, BGF သ့ၣ်ညါဘၣ်, အတဲဘၣ်ကိးဂၤတံၢ်ဖုလီၤ, လၢဝဲဂၤပှၤခးဘၣ်, ပှၤခးအသံဘၣ်လၢခံထံၣ်, အသံကၢ်, ပှၤခးဘၣ်အခီၣ်, အသံလၢပာ်လၢဘၣ်ဟဲက့ၤထံၣ်, ပှၤတဲဟဲက့ၤထံၣ်ပှၤဖဲပယီၤပူၤဘျီဒီး, ပှၤဟဲပှၤကၠီလၢမဟါ, အဝဲ တၢ်ဒိၣ်အံၤန့ၣ် သကိးဖိလဲၣ်လဲၣ်လီၤ, ဘၣ်စံၣ်ပယီၤ, အိၣ်ဖုလၢတီလဲၣ်လဲၣ်လီၤ, ဖုလၢတီလဲၣ်လဲၣ်နီၤ, ခီမီခဲကဲအံၤ, အဝဲကဘၣ်စံၣ် တဲပျးမူနီၤ အဝဲန့ၣ် BGF ဘၣ်ဒိပှၤခးဘၣ်စုအခီၣ်သ့ၣ်န့ၣ်, ပယီၤသုး BGF အဝဲသ့ၣ်ညါဝဲ, အဝဲသ့ၣ်လီၤ အဝဲသ့ၣ်ဃ့ထီၣ်လီၢ်န့ၣ် ဟဲမူလံသးကွၢ်လီၤ, အမ့ၢ်လံဧါ, အမ့ၢ်လၢမနုၤလီၤ, လီၤဘဲလီၤနီၤ, လီၤသးပှၢ်မ့ၢ်လံဧါ. OK ကပာ်ဖျါထီၣ်န့ၢ်က့ၤသုလီၤဆီအဂီၢ်မ့ၢ်နီၤ. ခဲအံၤန့ၣ် ကတဲဘၣ်ဃးဝဲဒၣ်လၢနီၤ မီခံတၢ်ဒုးတၢ်ယၤတဝဲန့ၣ် လၢ ပယီၤသုးတဝဲစခါလီၤဝံၤလီၢ်ခံန့ၣ် ခဲခဲအံၤန့ၣ် အဝဲသ့ၣ်ဖးအဲၣ်ဒိးမၤန့ၢ်က့ၤဝဲဒၣ် လၢလါမၤရှးထီၣ်တဝးဖဲန့ၣ်ဒၣ်ဝဲ KNLA ဒီး KNDO အဖွဲ့သ့ၣ်နီၤ လၢမြဝတီကလံၤထံးဖဲန့ၣ်န့ၣ် မၤန့ၢ်က့ၤဝဲဒၣ်မီခံစခါနီၤ လၢအမ့ၢ်ဒၣ်ပယီၤသုးအသုးကလၢၤတဝဲ ဒီးတနံၤညါအံၤ လါအ့ဖြ့ၣ် 6 သီအနံၤ မုၢ်ဃ့ၢ်လီၤထဲန့ၣ်မ့ၢ်နီၤ မုၢ်ထူၣ်ခါထဲန့ၣ် ပယီၤသုးသ့ၣ်တဖၣ်န့ၣ် ဟဲတုၤကဒါက့ၤဒၣ်လၢတၢ်လီၢ်ဖဲန့ၣ် အဝဲန့ၣ် KNU တပၤပာ်ဖျါထီၣ်ဝဲဒၣ် ဒီးမီခံတၢ်လီၢ်ဖဲန့ၣ်န့ၣ်နီၤ ပယီၤသုးတဝဲကဟဲက့ၤဆ့ၣ်နီၤက့ၤဝဲဒၣ်အဂီၢ်န့ၣ် လၢ လါအ့ဖြ့ၣ် 5 သီ 5 သီနံၤလံၤလံၤန့ၣ် အဝဲသ့ၣ်ဆှၢလီၤဝဲဒၣ်နီၤ ပယီၤသုးအဂၤ 200 ညါနီၤ လၢဝီၤလ့ၣ် ဟဲထီၣ်ဝဲဒၣ်လၢဝီၤလ့ၣ်တပၤဒီးလၢမီခံဖဲန့ၣ် ဟဲထီၣ်ဝဲဒၣ် ဒီးလၢကျဲ ဒီတဘိတဝဲန့ၣ် KNLA ဒီးအဖွဲ့သ့ၣ်တဖၣ်နီၤ ခီခးဝဲဒၣ်တဲဒၣ်ပယီၤသုးတဝဲန့ၣ်နီၤ သံဝဲဒၣ်ဒီဒူၣ်ဒီထၢလၢကျဲလၢအဝဲသ့ၣ်ဟဲထီၣ်ဝဲဒၣ်လၢကမၤန့ၢ်က့ၤဒၣ်မီခံ ဒီး အဝဲန့ၣ် ဖဲအံၤန့ၣ်နီၤ တဲဒၣ်လၢတယံာ်ဒံးဘၣ်န့ၣ်နီၤ လၢမုၢ်ဆါခီထဲန့ၣ်ဒၣ်ဝဲ ပယီၤသုးတဖၣ်န့ၣ် ဟဲက့ၤတုၤက့ၤဒၣ်လၢစခါဖဲန့ၣ် နီၢ်ကီၢ်န့ၣ် ပယီၤသုးသ့ၣ်တဖၣ် ပှၤကညီသုးလဲၤရှဲဝဲဒၣ်စခါမ့ၢ်ဝံၤယၤ ဘၣ်ဒိလီၤကွံာ်မ့ၣ်ပိၢ်ယၤ မ့ၢ်ဝံၤအီၤဒ်န့ၣ် ပာ်တ့ၢ်ဝံၤ တဲပျးလိာ်သးတလိၣ်လဲၤမၤဘူဘၣ်နီၤ ပှၤသ့ၣ်တဖၣ်မ့ၢ်ဟဲန့ၣ်နီၤ ပိၢ်ထီၣ်ဒၣ်ဝဲဖဲန့ၣ်နီၤ အဃိသတးန့ၣ် ပယီၤသုးတဖၣ်ဟဲက့ၤတုၤဝဲဒၣ်လၢစခါဖဲန့ၣ်နီၤ တဲဒၣ် ဒီး ကျိသ့ၣ်တဖၣ်နီၤ ခးလိာ်သးကျိသီၣ်ဒၣ်ဝဲန့ၣ်နီၤ သီၣ်ဝဲဒၣ်ဖၢမုၢ်လီၤ. ဒီးလၢစခါကိဖဲန့ၣ်ဒၣ်ဝဲ အဝဲသ့ၣ်ခးလီၤဝဲဒၣ် ကျိဖးဒိၣ် ဒီး တဲဒၣ်ပယီၤသ့ၣ်တဖၣ်နီၤ လၢအဟဲထီၣ်ဝဲဒၣ်အဂၤ 200 ဒီးတၢ်ခးအီၤန့ၣ်နီၤ အသံန့ၣ်ကအိၣ်ဝဲဒၣ် 20 ဘျဲၣ်ညါ. ဘၣ်မနုၤဃိလဲၣ်လၢတၢ်ခံးပၤန့ၣ် လၢဝီၤလ့ၣ်ပၤန့ၣ် ဟဲဝဲဒၣ်လၢ က့ၤတီဝဲဒၣ် ပှၤဆါလၢကါခံခိၣ်တဝဲလၢဝီၤလ့ၣ်တပၤန့ၣ် ဒီးဖဲန့ၣ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ် တၢ်ခွဲမူစ့ၢ်ကီး, ဒီးပယီၤသုးန့ၣ်နီၤ ကဟဲက့ၤဆ့ၣ်နီၤက့ၤဒၣ်လၢမီၢ်ခံစခါအဂီၢ်န့ၣ်နီၤ အဝဲသ့ၣ်တဖၣ် ဟဲနုာ်လီၤဝဲဒၣ်ဒီဒူၣ် ဖဲန့ၣ်န့ၣ် လီၢ်ကဝီၤ KNLA KNDO အဖွဲ့သ့ၣ်တဖၣ်နီၤ ခးဝဲဒၣ် အဂၤ 20 ဘျဲၣ်ညါသံနီၤ လၢပယီၤသုးတပၤန့ၣ်, ဒီး မီၢ်ခံစခါန့ၣ် လၢလါမၤရှး 21 သီဖဲန့ၣ်နီၤ KNLA ဒီးသုးက့ဃုဝဲန့ၣ် KNDO သ့ၣ်တဖၣ် လဲၤနုာ်လီၤဒီးမၤန့ၢ်ဝဲဒၣ်နီၤ အဝဲသ့ၣ်မၤန့ၢ်ဝဲဒၣ်တၢ်စုကဝဲၤဖဲန့ၣ်ဒီဒူၣ်, ဒီးအဝဲသ့ၣ်မၤပျီကွံာ်ဝဲဒၣ်စခါဝံၤန့ၣ်နီၤ ပှၤတဆ့ၣ်နီၤနီတဂၤဘၣ်. ခဲအံၤန့ၣ်နီၤ ပကတဲတၢ်လဲၣ် မ့ၢ်အက့ၤဆ့ၣ်နီၤကဒါက့ၤဝဲဒၣ်လၢစခါန့ၣ်နီၤ လၢဟါလီၤခီမးတၢ်ကသ့ၣ်ညါဘၣ်က့ၤဝဲဒၣ် အဝဲန့ၣ်ပဒိၣ် ကၠီၤအဲၣ်သီ ကၠီၤအဲၣ်ကီၢ်သီတဝဲနီၤ ဒုးသ့ၣ်ညါဝဲဒၣ်တၢ်ကစီၣ်, ဒီးပယီၤသုးအစခါဖဲန့ၣ်တဝဲန့ၣ်နီၤ ပယီၤသုးတပၤန့ၣ် ဒ်သိးအဝဲသ့ၣ်က့ၤဆ့ၣ်နီၤက့ၤဝဲကန့ၢ်အဂီၢ် လၢကီၢ်ကရ့ၣ် မၠၣ်ဝတံၣ်ကျဲဖဲန့ၣ်နီၤ လၢယိၤကီၢ်ပၤနီၤ မဲဆီဝီလ့ၣ်ဖဲန့ၣ်န့ၣ်နီၤ အဝဲသ့ၣ်ဆှၢလီၤဝဲဒၣ်စ့ၢ်ကူၣ်သ့ၣ်တဖၣ်နီၤ KNLA ပာ်ဖျါထီၣ်ဝဲဒၣ်, ဒီးလၢမၠၣ်ဝတံၣ်ကလံၤထံးပၤဒီနၣ်နီၤ တီနီၢ်ကစၢၢ်အမဲာ်ညါတပၤန့ၣ်နီၤ ခဲအံၤန့ၣ် တၢ်ဒုးတၢ်ယၤအဃိန့ၣ် သဝီနွံဖျၢၣ်တဝဲဘၣ်ဟးဃံးထီၣ်ဝဲဒၣ် ပှၤဂၤန့ၣ်နီၤ 1134434 ဂၤ, အဝဲန့ၣ် ပှၤလၢအမၤစၢၤတၢ်နီၤ ဒီနၣ်အဝဲန့ၣ် ပှၤဃ့ၢ်မှံဟးဖျိးတၢ်မၤစၢၤ ကရၢတဝဲပာ်ဖျါထီၣ်ဝဲဒၣ် နီၣ်ဂံၢ်နီၣ်ဒွးတဖၣ်အံၤနီၤ အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်လၢထံလီၢ်ကီၢ်ပူၤ ဒီးပယီၤသုးသ့ၣ်တဖၣ်န့ၣ်နီၤ အဲၣ်ဒိးမၤန့ၢ်က့ၤဝဲဒၣ် အဝဲန့ၣ်မီၢ်ခံစခါဝဲန့ၣ်, ဒီးခဲအံၤန့ၣ် ကပာ်ဖျါထီၣ်န့ၢ်သုဝဲဒၣ်လၢနီၤ အဝဲန့ၣ်သုးခိၣ်တဂၤအံၤစူးကွံာ်သးအဂ့ၢ်, ဒီးသုးခိၣ်တဂၤအံၤန့ၣ်နီၤ မ့ၢ်ဝဲဒၣ် KNU သုးက့လွံၢ်နီၤ သုးက့ခိၣ်လီၢ်လံၤ စီၤဒါကၠီၤလူၤနီၤ စီၤဒါကၠီၤလူၤတဝဲ, ဒီး ဝဲန့ၣ် ကညီဒီကလုာ်စၢဖှိၣ်ကရၢ KNU သုးက့လွံၢ် သုးက့လွံၢ် သုးက့ခိၣ်လီၢ်လံၤ သုးခိၣ်ကျၢၢ်စီၤဒါကၠီၤလူၤန့ၣ်နီၤ လၢအပူၤကွံာ်တနံၤလါအ့ဖြ့ၣ် 5 သီအနံၤတဝဲ အဝဲအသးသမူဟးထီၣ်ကွံာ်ဝဲဒၣ်လၢ ယိၤကီၢ်ဆၢဖဲန့ၣ်, ဒီးလၢအဝဲန့ၣ် မုၢ်ဘူၣ် sorry မုၢ်ဖီဖးအနံၤန့ၣ် တၢ်ကမၤဝဲဒၣ် အဝဲတၢ်ပာ်လီၤက့ၤလၢအဒဲဟီၣ်ခိၣ်နီၤ အဝဲန့ၣ် ပှၤလၢအသ့ၣ်ညါထွဲတဖၣ် ဘူးတ့ၢ်ဖးပာ်ဖျါထီၣ်ဝဲဒၣ်, ဒီးအပူၤကွံာ်တနံၤန့ၣ် လၢယိၤနၤက ယိၤကီၢ်နီၤ လၢဘူလံၤဝ့ၢ်ဖဲန့ၣ် တၢ်ဆါဟံၣ်ဖဲန့ၣ်န့ၣ် သုးခိၣ်ကျၢၢ်စီၤဒါကၠီၤလူၤတဝဲ အဝဲသးပှၢ်တကးဒံးဘၣ်ဒိန့ၢ်ဘၣ်ဒီး COVID တၢ်ဆါအဃိန့ၣ်နီၤ အဝဲသံဝဲဒၣ်, ဒီးတၢ်ကက့ၤကၠီၣ်က့ၤဝဲဒၣ် အဝဲအစိၣ်လၢဟံၣ်ဃီတဝဲန့ၣ် တန့ၢ်ဘၣ်အဃိန့ၣ်နီၤ တၢ်ဘၣ်ကူထီၣ်ဝဲဒၣ်အီၤ အဝဲန့ၣ် သုး ပကတဲလဲၣ် သုးခိၣ်တဂၤတဲပျါဝဲဒၣ် ဒ်န့ၣ်အသိးနီၤ တဲဒၣ်တနံၤညါအံၤ ဘၣ်တၢ်ကလဲၤဟံးန့ၢ်ဝဲဒၣ်အဝဲအဖးဆါတဝဲနီၤ အယိပျးမ့ၢ်နီၤ အဃံလၢအကဲထီၣ်ဖးဆါတဝဲ, ဒီးလၢ အဝဲန့ၣ် မုၢ်လ့ဧိၤနီၤ တမ့ၢ်လၢမုၢ်ဖီဖးဘၣ် မုၢ်လ့ဧိၤနီၤ မုၢ်လ့ဧိၤ Thursday အနံၤန့ၣ်နီၤ တၢ်က ပကတဲတၢ်လဲၣ် ဖၢနုာ်ဝဲဒၣ်လၢအကူၣ်မ့ၢ်နီၤ ဒီးတၢ်ကမၤဝဲဒၣ် အဝဲတၢ်က့ၤဆူဒဲဟီၣ်ခိၣ်ဒ် ခရံာ်ဖိအလံာ်လၢအသိးနီၤ ဒီးသုးခိၣ်ကျၢၢ်စီၤကၠီၤဒါန့ၣ် အဝဲနုာ်လီၤဝဲဒၣ်လၢကညီတၢ်ပၢၢ်ဆၢပူၤလၢ 1964 လံလံ ဒီးနုာ်လီၤဝဲဒၣ်ဒ်ပှၤသုးဖိတဂၤအသိး, ဒီးလၢ 1990 ဖဲန့ၣ်နီၤ လၢသုးက့လွံၢ် တၢ်ဒုးအိၣ်ထီၣ်ဝဲဒၣ်သုးက့လွံၢ်န့ၣ် အဝဲကဲထီၣ်ဝဲဒၣ် KNLA သုးရ့ၣ် 11 နီၤ အသုးရ့ၣ်ခိၣ်နီၤ တၢ်ယ့မူဒၣ်ဝဲ ဟံးဝဲဒၣ်မူဒါ, ဒီးလၢန့ၣ်တဆီဘၣ်တဆီဝံၤအလီၢ်ခံန့ၣ် အဝဲကဲထီၣ်ဝဲဒၣ် သုးက့ခိၣ်ဒၣ်ဝဲ လၢ 2017 အပူၤန့ၣ်နီၤ အဝဲအိၣ်ဘှံးဝဲဒၣ်လၢသုးက့လွံၢ်နီၤ သုးက့ခိၣ်အမူဒါတဝဲန့ၣ် အဝဲအိၣ်ဘှံးဝဲဒၣ် လၢခံန့ၣ်နီၤ လၢသုးက့လွံၢ်ဖဲန့ၣ်န့ၣ် ပကတဲတၢ်လဲၣ် သုးခိၣ်ကျၢၢ်စီၤတၢ်မုၢ်လၢ် ဟံးန့ၢ်က့ၤဝဲဒၣ်မူဒါနီၤ ဖံးထီၣ်ဖီၣ်ထီၣ်က့ၤဝဲဒၣ်, ဒီးသုးခိၣ်ကျၢၢ်စီၤဒါကၠီၤလူၤန့ၣ် ဖဲလၢအဝဲအသးသမူဟးထီၣ်ဆၢကတီၢ်န့ၣ် အသးနံၣ်အိၣ်ဝဲဒၣ် 75 နံၣ်, ဒီးအဖိအလံၤဒၣ်ဝဲအိၣ်ဝဲဒၣ် ဃုဂၤန့ၣ်လီၤ. အိၣ်လီၤတဲာ်ဝဲဒၣ်ဃုဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢပနၢ်ဟူဘၣ်တနံၤ ဘၣ်ဃးလၢထံလီၢ်ကီၢ်ပူၤ တၢ်ကစီၣ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ် တၢ်ကစီၣ်ဝဲအံၤမ့ၢ်နီၤ. ဟ့ၣ်ဂံၢ်ဘါလၢ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Daily Karen News Channel ဖီလာ်န့ၣ်တက့ၢ်. ဒီးကပာ်ဖျါထီၣ်န့ၢ်သုဆူညါတခါန့ၣ်နီၤ တၢ်ကစီၣ်န့ၣ် AA သ့ၣ်တဖၣ်အစိကမီၤတဝဲန့ၣ်နီၤ ဒိၣ်ထီၣ်ဝဲဒၣ် ဒီးအဝဲသ့ၣ်တဲဒၣ်အတၢ်မံမီၢ်န့ၣ် လၢပှဲၤထီၣ်ဝဲဒၣ်တဝာ်လံလၢကသူၣ်ထီၣ်အထံကီၢ် အဃိသတးန့ၣ်နီၤ KNU သ့ၣ်တဖၣ် ဒီးပှၤကညီသ့ၣ်တဖၣ်ကသူၣ်ထီၣ်အထံကီၢ်န့ၣ် အတၢ်မံမီၢ်န့ၣ် အိၣ်ဖဲလဲၣ်အီၤဒ်န့ၣ် သုကတဲဝဲဒၣ်ထံၣ်နီၤ. အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတက့ၢ်. ကပာ်ဖျါထီၣ်စ့ၢ်ကီးဝဲဒၣ်လၢတၢ်ဒုးတၢ်ယၤလၢယိၤဒိၣ်ကီၢ်စဲၣ်ဒီးတၢ်မၤသးလီၤဆီလၢကီၢ်ပယီၤပူၤသ့ၣ်တဖၣ်န့ၣ်လီၤ. တၢ်ဘျုး အိၣ်ခိးဒိကနၣ်တၢ်ကစီၣ်ဆူညါတခါ.